Okay, ခဲခဲန့ၣ် ပဝဲဒၣ်ကျဲစကရဖိသ့ၣ်တဖၣ်အံၤန့ၣ် ဃူဝဲဒၣ်ဒိၣ်မးလီၤ. ကျဲစကရဖိ, ကျဲစကရဖိလၢဃူဒိၣ်မးလီၤအံၤ. ခဲခဲန့ၣ် ပကဟဲ ပတဲဒ်လဲၣ် วางแผน နီၤ, วางแผนงาน လၢပကမၤခဲမုၢ်ဆ့ၣ်န့ၣ် တဲက့ၤတၢ်ဂ့ၢ်တၢ်ကျိၤလၢတနံၤညါအံၤ, တနံၤညါန့ၣ် ပဂဲၤလိာ်ကွဲလၢပျီပူၤနီၤ, ကံလါသ့ၣ်တဖၣ်န့ၣ် ဝံၤဝဲဒၣ်လံ. ဘၣ်ဆၣ်ခဲခဲန့ၣ် ပဘၣ်ဟဲ report ကီးနီၤ, report ဝံၤ ပက plan က့ၤ, ပက plan က့ၤ တၢ်ဖံးတၢ်မၤဒီးလၢခဲမုၢ်ဆ့ၣ်လၢပျီပူၤနီၤ, မ့ၢ်ဧါ, ကီးလၢပျီပူၤနီၤ, လၢခဲမုၢ်ဆ့ၣ်န့ၣ် ပကဂဲၤက့ၤပှဲၤမံပှဲၤမံ, ဘၣ်ဆၣ်ခဲခဲန့ၣ် ဟဲတလၢာ်ဒံးဝဲ, ပကဟဲဆိကမိၣ်စ့ၢ်ကီးက့ၤနီၤ. In the fact that it would bring us people closer together and people would remember the reason why we celebrate New Year's in Jesus' name. Amen. Okay. စးထီၣ်, တၢ်စးထီၣ်လီၤ, စးထီၣ်, တဲလံန့ၣ်, တဲတၢ်ဆိ, တဲတၢ်ဆိလၢတၢ်ဂ့ၢ်တၢ်ကျိၤလၢကီး, game လၢကီးန့ၣ် အိၣ်ပှဲၤခါလီၤ. ဆိကမိၣ်, game လၢကီးန့ၣ်မ့ၢ် တဲတခါန့ၣ်, စဲတဂ့ၤကနၣ်တၢ်, တဲတခါန့ၣ်, ပတဲလၢပစးဂဲၤတခါတခါမ့ၢ်, ပဂဲၤတခါန့ၣ် ပှဲၤဘီလီၤ, ဘၣ်တဲယလၢန့ၣ်န့ၣ်, တခဲကဖးလီၤလၢ game တဘီတဘီန့ၣ် ကတဲလၢခံ, game န့ၣ်အကိၣ် မၤစံးစးမ့ၢ်, တဲတခါန့ၣ် ကံဝံဘၣ်မ့ၢ် ကံဝံဘၣ်, ကံဝံဘၣ်, ခံခါတခါန့ၣ် กระโดดผ้าเต็นท์ กระโดดผ้าเต็นท์န့ၣ် ယတထံၣ်ဘၣ်ယဘၣ် ယဘၣ်ဖးတၢ်ယနၤ, သၢခါတခါန့ၣ် วิ่งกระสอบ လွံၢ်ခါတခါန့ၣ် วิ่งมัดเท้าคู่ ဆၢကယၢၢ်န့ၣ် ဘၣ်မၤလၢခံထံၣ် ညါအံၤခါအအိၣ်တခါမ့ၢ်, ဟါန့ၣ် ဆၢကယၢၢ်မ့ၢ်, မ့မ့ၢ်နၤကန့ၣ် ပှၤတတဲလီၤကီၢ်န့ၣ်, ဆိကမိၣ်ကီးလၢစးပှၤကျါန့ၣ် အူတကဲဘၣ်တကဲလီၤကီၢ်ကီၢ်ကီၢ်, မ့ၢ်ပှၤပလဲၤတံၤအမတၤဒီး မုၢ်ဘၣ်ညီကွၢ်ကုတဂၤ, ကနၣ်ကနၣ်, ပအီၣ်တၢ်န့ၣ် မ့ၢ်တတိၤတၢ်ဘၣ်, တကလဲၣ် လၢဂီၤန့ၣ်မ့ၢ် လၢဂီၤန့ၣ် တဂၤစးတၢ်ဖံးဆီၣ်, လဲၤဃ့ကိၣ်ဒီး တၢ်ဖံးဆီၣ်ကိၣ် ကိၣ်ကိၣ်ဝဲလီၤ ဒီးတၢ်ခွဲးလီၤ ကီၢ်န့ၣ်လဲၣ်, ပီန့ၣ်လဲၣ်, ပီစ့ၢ်ကီး, ကိၣ်ဆၢဂၤန့ၣ်လီၤန့ၣ်, ပကစံၣ်ညါဆွဲလီၤစၢခံလီၤ, ပကအိၣ်ဒီးနီၤ, ဘူၣ်ထီၣ်ကဝံၤလံလီၤ, တကိးလီၤစးလၢ ငါပူၤန့ၣ်လီၤလီၤ, မ်ယွၤဆိၣ်ဂ့ၤ, bye bye.